ပကဟံးက့ၤပ motto အဝဲဒၣ် General Council အ motto တဆၢ, ဒီးလံာ်စီဆှံလၢယဃုထၢအီၤတဆၢ, ယကဖးလံာ်စီဆှံလၢတၢ်ကစီၣ်အဂီၢ် လံာ်ကလၤတံ ဆၢဒိၣ် 6 ဆၢဖိ 2, ဝံလိာ်သုတၢ်ဝံတၢ်ဃၢသကိးသကိး, ဒီးမၤလၢထီၣ်ပှဲၤထီၣ် ခရံာ်အတၢ်သိၣ်တၢ်သီဒ်န့ၣ်အသိးန့ၣ်. ခံဆၢတဆၢန့ၣ် လံာ်အ့းဖ့းစူး ဆၢဒိၣ် 2 အဆၢဖိ 6 န့ၣ်လီၤ. ဒီးမၤဂဲၤဆၢထၢၣ်ဃုာ်ပှၤ, ဒီးဒုးဆ့ၣ်နီၤဃုာ်ပှၤ လၢမူခိၣ်အလီၢ်တဖၣ်အပူၤ လၢယ့ၣ်ၡူးခရံာ်အပူၤ. အဃိဒီးပှၤကွဲးဒၣ်တဲဝဲဒၣ် Christianity does not begin with walking, it begins with sitting. ခဲအံၤန့ၣ် ပကထံၣ်ဘၣ်ပှၤဖိသၣ်လၢအိၣ်ဖျဲၣ်လီၤသီတဂၤန့ၣ်, အိၣ်ဖျဲၣ်လီၤဝံၤတဘျီဃီတဟး ပတထံၣ်ဘူးနီတဘျီဘၣ်. အဃိဒီးဘၣ်မနုၤအဃိလၢတနံၤညါန့ၣ် ယအဲၣ်ဒိးဒုးဘျးစဲက့ၤပတၢ်မၤလိ, ပဝဲဒၣ်ပှၤခရံာ်ဖိသ့ၣ်တဖၣ်အံၤန့ၣ် ပဘၣ် trauma အါမး, ယဆိကမိၣ်ယဲန့ၣ် ယကဘၣ် trauma အီၤ. ဘၣ်မနုၤအဃိလဲၣ်န့ၣ် ပတမၤလိဆ့ၣ်နီၤ, ပတဆ့ၣ်နီၤဃုာ်ဒီးကစၢ်ယ့ၣ်ၡူးခရံာ်ဘၣ်အမဲာ်ညါန့ၣ်, ပဟးလၢပဆ့ၣ်နီၤမဲာ်ညါ. အဃိဒီး ခီဖျိလၢကစၢ်ယ့ၣ်ၡူးခရံာ်တအိၣ်လၢပသိးဘျါဘၣ်အဃိန့ၣ်, ပဘၣ်ခီဖျိကွၢ်ဆၢၣ်မဲာ်တၢ်သ့ၣ်တဖၣ်အံၤလီၤ. တၢ်နီၤဖးတၢတဘီန့ၣ် တၢ်ကတိၤတၢတဘီန့ၣ် sit, S I T, မ့ၢ်ဒၣ်တၢ်ဆ့ၣ်နီၤဃုာ်ဒီးခရံာ်လီၤ. အဝဲန့ၣ်လံာ်စီဆှံသိၣ်လိပှၤလၢပကဘၣ်ဆ့ၣ်နီၤဃုာ်ဒီးခရံာ် လၢပတၢ်အိၣ်မူပူၤအဆိကတၢၢ်လီၤ. First of all, တတုၤလၢပဟးဒံးဘၣ်န့ၣ်, ပဟးလိာ်သ့ပသးဒံးဘၣ်န့ၣ်, ပကဘၣ်ဆ့ၣ်နီၤဃုာ်ဒီးခရံာ်လီၤ. တၢ်လၢတၢ်ဆ့ၣ်နီၤတဖျၢၣ်အံၤန့ၣ် လံာ်စီဆှံခီပညီတဲဘၣ်ပှၤ our position in Christ, လၢကစၢ်ယ့ၣ်ၡူးခရံာ်န့ၣ် ပတၢ်အိၣ်တၢ်ဆိးအပိစၢ်အပိဒ်လဲၣ်. ပဝဲဒၣ်န့ၣ် ပတၢ်စူၢ်တၢ်နာ်တဂၤတဂၤတဒ်သိးလီၤပသး. အခဲကစၢ်ယွၤဘျုးဖှိၣ်ဒီး ကစၢ်ယွၤယူာ်ထီၣ်ထီကဒီးယၤ, တမ့ၢ်လၢယမၤဘၣ်နဲၣ်ရွဲၣ်အဆိကတၢၢ်ဘၣ်, ယမၤတ့ၢ်လံ 9 နံၣ်ညါ, ယဆိကမိၣ်ယမၤ ယကဲနဲၣ်ရွဲၣ်အခါန့ၣ်မ့ၢ် ယပာ်ထီၣ်ထီသးအါတစဲးဧါ, ယဘၣ် trauma ဖးဒိၣ်ဒီး ယအိၣ်ဘှံးဂီၤလီၤ. ယအိၣ်ဘှံး ယထံၣ်အသးဒီး သရၣ်စီၤလမိၣ်ဒီးပတဲသကိး အဝဲ introduce ယၤဘၣ်ဃးလၢကၠိတၢ်ဂ့ၢ်တၢ်ကျိၤ ဒီးယသးစဲမး, ယသးစဲအဃိဒီး ယနုာ်လီၤမၤလိတၢ်, အဃိဒီးယပတုာ်က့ၤနဲၣ်ရွဲၣ်တၢ်မၤ, ဒီးယကွၢ်တၢ်ဆၢကတီၢ် 3 နံၣ်ဘျဲၣ်ဃၣ်ဃၣ်ယၤမးနီၤ, ယတၢ်မၤလိတၢ်ဆၢကတီၢ်လၢာ်ပဝဲဒၣ်, ဒီးခဲအံၤန့ၣ် ကစၢ်ယွၤသူၣ်ထီၣ်ထီကဒီးယၤလၢယဘၣ်မၤကဒီးနဲၣ်ရွဲၣ်, တမ့ၢ်လၢယဘၣ်သးမၤဘၣ်, ကစၢ်ယွၤ ယတဲအီၤလၢ ယမ့ၢ်ကဲဘျုးလၢ တၢ်မၤတခါခါဒီးသူယၤ, ယပာ်လီၤယသးဒ်လဲၣ်မး, ယမ့ၢ်တၢ်ပီးတၢ်လီတခါလီၤ. အဃိဒီး ယအဲၣ်ဒိးဆ့ၣ်နီၤဃုာ်ဒီးကစၢ်ယ့ၣ်ၡူးခရံာ်လီၤ, လၢယတၢ်အိၣ်မူပူၤဆိကတၢၢ်လီၤ. ပှၤကွဲးဒၣ်တဲဝဲဒၣ် တဘျီန့ၣ်န့ၣ် engineer အိၣ်တဂၤ လၢတရူးကီၢ်န့ၣ်, တရူးကီၢ်န့ၣ် ကီၢ်ဖးဒိၣ်ညါမးနီၤ, population ဒီးအါ, engineer ဝဲန့ၣ် ဝဲဘၣ်လဲၤလီၤတၢ်မၤလၢမုၢ်နုာ်တပၤ, အဝဲလဲၤမၤတၢ်ဖံးတၢ်မၤယံာ်ဒီး တံာ်တာ်လၢအနံၣ်ဃၣ်ဃၣ်, အဝဲဟဲက့ၤ, ဖဲအဝဲဟဲက့ၤဆၢကတီၢ်န့ၣ် ပှၤကွဲးဒၣ်တဲဘၣ်ပှၤလၢ အဝဲတန့ၢ်ဘၣ်လၢဟံၣ်ဖိဃီဖိလၢၤဘၣ်, ဖိ 200 ဒီးအမါသးဘိဒီးတန့ၢ်ဘၣ်လၢၤဘၣ်, အဖိ 200 ဒီးအဝဲတန့ၢ်ဘၣ်လၢၤဘၣ်, ဒီးလၢ ယတဲဒၣ်န့ၣ် ယတဲလၢတၢ်ကွဲးဖျါဖိလီၤမးနီၤ, ယတမ့ၢ်ယတဲဆါဝဲညီနီတဂၤဘၣ်. ဘၣ်ဆၣ်သနာ်က့တကးဒံးဘၣ်န့ၣ် ပှၤကွဲးဒၣ်တဲဒၣ် ပှၤလၢအဟံးန့ၢ်အမါသးဘိန့ၣ် မ့ၢ်ဒၣ်အ best friend လီၤ. 2 နံၣ်အတီၢ်ပူၤန့ၣ် အဝဲအုၣ်သးတဲဝဲဒၣ် သးသးပူၤပှဲၤဒီးတၢ်သူၣ်က့ၣ်သးကါလီၤ. တၢ်ဝဲန့ၣ်လဲၤခီဖျိဘၣ်ကီဘၣ်လီၤ. ပှၤလၢလဲၤခီဖျိဘၣ်တၢ်ဒ်န့ၣ်သ့ၣ်တဖၣ်န့ၣ် ဖးကီမနုၤယါ. အဃိဒီးလၢခံကတၢၢ်န့ၣ်န့ၣ် အသကိးဟ့ၣ်ဂံၢ်ဟ့ၣ်ဘါအီၤလၢကစၢ်ကလုၢ်ကထါ, ဒီးလံာ်စီဆှံအတၢ်ဘၣ်ထွဲန့ၣ်တဲဝဲဒၣ်ဒ်အံၤ, ဒ်သိးပကစၢ်ယ့ၣ်ၡူးခရံာ်အကစၢ်တၢ်လၤကပီၤအပၢ်တဂၤ ကဟ့ၣ်လီၤသုဘၣ်ဃးဒီးတၢ်ကူၣ်ဘၣ်ကူၣ်သ့, ဒီးတၢ်လီၣ်ဖျါလၢတၢ်သ့ၣ်ညါထံအီၤအပူၤ, ဒ်သိးသးအမဲာ်ကကပီၤထီၣ်, ဒီးသုကထံၣ်ဘၣ်တၢ်မုၢ်လၢ်ဘၣ်ဃးဒီးအတၢ်ကိးန့ၢ်သုမ့ၢ်ဒ်လဲၣ်ဒ်လဲၣ်, ဒီးအတၢ်န့ၢ်သါလၢအပှၤစီဆှံအပူၤ, အလၤကပီၤအထူးအတီၤမ့ၢ်တၢ်ဒ်လဲၣ်ဒ်လဲၣ်န့ၣ်လီၤ. တၢ်ဝဲန့ၣ် နမ့ၢ်တကူၣ် နမ့ၢ်တအိၣ်ဒီးသးတၢ်သ့ၣ်ညါဘၣ်န့ၣ် နမၤဆါတၢ်သ့မး, န control, self control အရ့ဒိၣ်မးနီၤ. ဘၣ်ဆၣ်သနာ်က့န့ၣ် တဲဝဲဒၣ် သး တၢ်ဆၢကတီၢ်တံာ်တာ်ဝဲတနံၣ်ခံနံၣ်ဝံၤမးဒီး လၢခံက့ၤန့ၣ် သးဒိးန့ၢ်ဘၣ်က့ၤတၢ်စံးဆၢလီၤ. တၢ်စံးဆၢန့ၣ် ပသ့ၣ်ညါအီၤမ့ၢ်ဒၣ်ဒ်အံၤလီၤ. ဖျါဖဲလံာ်ရိမ့ၤ အဆၢဒိၣ် 6 ဆၢဖိ 6 န့ၣ်, တၢ်အံၤပသ့ၣ်ညါ ပပှၤလီၢ်လံၤန့ၣ် ဘၣ်တၢ်ပျၢ်ထီဃုာ်ဒီးအီၤလၢထူၣ်စုညါအလိၤ, ဒ်သိးတၢ်ဒဲးဘးအနီၢ်ခိကဟးဂီၤ, ဒ်သိးပသုတကဲလၢာ်လၢတၢ်ဒဲးဘးအကုၢ်အပှၤတဂ့ၤန့ၣ်လီၤ. ပှၤအါဂၤသ့ၣ်ညါလီၤကစၢ်ယ့ၣ်ၡူးခရံာ် ပှ့ၤက့ၤပှၤလၢအသွံၣ်စီဆှံ. ဘၣ်ဆၣ်ဖဲန့ၣ် လံာ်ရိမ့ၤဆၢဒိၣ် 6 ဆၢဖိ တဲဘၣ်ကဒီးပှၤ, တၢ်အံၤပသ့ၣ်ညါလၢပပှၤလီၢ်လံၤ, ပနီၢ်ခိပ body, ခီပညီန့ၣ် လၢပူၤကွံာ် 2 နံၣ်အခါန့ၣ်န့ၣ် အဝဲဘၣ်ကွၢ်ဆၢၣ်မဲာ်တၢ်ဝဲအံၤန့ၣ်, အဝဲတဒိးပျၢ်ထီဃုာ်သးဒီးကစၢ်ယ့ၣ်ၡူးခရံာ်. လၢခံန့ၣ် အဝဲတဲဝဲဒၣ်ခီဖျိလၢ သးဒိးပျၢ်ထီက့ၤသးနီၢ်ခိဃုာ်ဒီးကစၢ်ယ့ၣ်ၡူးခရံာ်အဃိဒီး သးပျၢ်သးတံၤသကိးတဂၤအတၢ်ကမၣ်ကဲလီၤ. ဒ်န့ၣ်အသိးလီၤ. လၢပတၢ်အိၣ်မူပူၤအံၤန့ၣ် ပမ့ၢ်ဆ့ၣ်နီၤဃုာ်ဒီးခရံာ် လၢပတၢ်အိၣ်မူပူၤန့ၣ် ပတလဲၤကမၣ်ကျဲဘၣ်. ပမ့ၢ်ဘၣ်ခီဖျိတၢ်ကွၢ်ဆၢၣ်မဲာ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဂ့ၤန့ၣ် ပကွၢ်ဆၢၣ်မဲာ်အီၤသ့လီၤ. ခံဘီတဘီ, walk, ပဘၣ်ဟးလီၤ. အခီပညီန့ၣ်တဲဝဲဒၣ် our life in the world, ပအိၣ်မူလၢဟီၣ်ခိၣ်ချၢအံၤ ပအိၣ်မူတဂၤတသ့ဘၣ်. ပအိၣ်ဒီးပတံၤသကိး ပဘၣ်လဲၤက့ၤဖံးမၤ လၢပတၢ်အိၣ်ဖှိၣ်စးထီၣ်သီန့ၣ် ယဆိကမိၣ် ယဘၣ် trauma န့ၣ် သပှၢ်ကတၢၢ်လီၤ. ယ stress အါ, တၢ်အိၣ်ဖှိၣ်လၢ Midwest South န့ၣ် အိၣ်နွံဖုလီၤ. ခဲန့ၣ်အိၣ်ဒၣ် 22 ဖု, 23 ဖု, အဝဲ ယဂုာ်ကျဲးစၢး ပနီၣ်ကါန့ၣ်တဘျီဘျီ ပက့ၤ ပ drive overnight, ယၤတဖုရီယၢၤ, အဝဲ ပမၤ လၢယကျီယကျါန့ၣ် ပမၤထဲးဂံၢ်ထဲးဘါ ပမၤတဲသူၣ်တဲသးလီၤ. ပတဒိးန့ၢ်ဘၣ်တၢ်စံးထီၣ်ပတြၢၤမဲာ်ညါဘၣ်န့ၣ် ပဘၣ်တၢ်ပာ်ဒ့ၣ်ပာ်ကမၣ်ဘၣ်, လၢာ်ဂၤလၢ pocket ဝဲ လၢစ့းကၤထၢၣ်ဝဲလၢာ်ဂၤဒ် အဃိဒီးယံာ်ထီၣ်ယံာ်ထီၣ်လီၤ ဆိကမိၣ်အါ တၢ်မၤကဲထီၣ်ဝဲလဲၣ်. အဃိဒီး ဖဲအံၤန့ၣ် ပတၢ်အိၣ်မူပတၢ်ကွၢ်ဆၢၣ်မဲာ်လီၤ. ယနီၢ်ကစၢ်ဒၣ်ယဲ ယလဲၤခီဖျိဘၣ်တၢ်အိၣ်ဖှိၣ်အတၢ်လီၤဖး အိၣ်ဖးန့ၢ်ဧါ, မ့ၢ်ဘျီန့ၣ် တၢ်လၢယတူၢ်တန့ၢ်ဘၣ်တဂၤ ပှၤတဲယၤလၢ ပှၤတဲဘၣ်မး, ပှၤဟဲလၢဒဲကဝီၤပူၤန့ၣ် အတၢ်သ့ၣ်ညါတအိၣ်ဘၣ်, နဘၣ်တူၢ် ပှၤဟဲဃ့ညါဘၣ်နီၤ. ခီမ့ၢ်န့ၣ် ပှၤအဲၣ်ဒိးဆိကမိၣ်စံးပှၤ, ပှၤတဲပှၤလၢပှၤပဟဲလၢဒဲကဝီၤပူၤ ဟဲလၢဒုက္ခသည်န့ၣ် ပတၢ်ကူၣ်ဘၣ်ကူၣ်သ့ ပပတီၢ်တအိၣ်ဘၣ်, ဘၣ်ဒိတဆံးဘၣ်. နာ်က့ပတၢ်အဲၣ်ထူအဲၣ်ယွၤတၢ်ဘူၣ်တၢ်ဘါတအိၣ်လၢပသးပူၤဘၣ်မး. မ့ၢ်ပှၤတဲယၤ, သနာ်က့ဂ့ၤန့ၣ် ပှၤကွဲးဒၣ်တဲဝဲဒၣ် ပတဘၣ်ပျံၤပှၤလၢကတိၤဒုၣ်ဒွဲၣ်စံးအၢပှၤဘၣ်, ပဘၣ်ပျံၤပှၤလၢအစံးထီၣ်ပတြၢၤပှၤ. အဃိဒီးတၢ်ကတိၤန့ၣ် ပဘၣ်မၤလိန့ၢ်, ပှၤဒ်တဲပှၤ, ပဒ်မၤလိန့ၢ်တၢ်. အဃိဒီးလၢပတၢ်လဲၤသကိး ဖံးသကိး မၤသကိး ပတၢ်ဟးသကိးအံၤန့ၣ် လၢဟံၣ်ပူၤဃီပူၤ တၢန့ၣ် ဖဲကလၤတံ ဆၢဒိၣ် 4 ဆၢဖိ 2 တုၤလၢ 6 န့ၣ် တၢ်လၢပဘၣ်မၤလိန့ၢ်န့ၣ် parenting, parent, children, မ့ၢ်ဒၣ်ဟံၣ်ဖိဃီဖိ အမိၢ်ပၢ်သ့ၣ်တဖၣ် ပကဘၣ်အိၣ်ဒီး တၢ်ဆီၣ်လီၤသး တၢ်သူၣ်စူၤသးစူၤ ဒီးတၢ်ဝံသးစူၤတၢ် ကီသကိးပသးသကိးသကိးလၢတၢ်အဲၣ်တၢ်ကွံအပူၤ, ဒီးတဲကဒီးပှၤဂုာ်ဟံးဃာ်သုသးတဖျၢၣ်ဃီလၢတၢ်ဃူတၢ်ဖိးတၢ်စၢဃာ်အပူၤတက့ၢ်. နီၢ်တဂၤဃီသးတဖျၢၣ်ဃီဒ်တၢ်ကိးက့ၤသုလၢတၢ်မုၢ်လၢ်တမံၤဃီ လၢတၢ်ကိးအပူၤအသိးန့ၣ်လီၤ. ဖဲပတဲက့ၤပတၢ်အိၣ်ဖှိၣ်လီၤဖးဟါတဂၤ, အါတက့ၢ်လီၤ ပဆ့ၣ်နီၤဖဲပတၢ်အိၣ်ဖှိၣ်လီၤဖး ကအီၣ်ဒံးဃၣ်ဃၣ် ပမ့ၢ်တဲမ့ၢ်နီၤ, ပမ့ၢ်ကွၢ်ကဒါလၢ positive, bright side တကပၤန့ၣ် ဂ့ၤထီၣ်လီၤ. တၢ်အိၣ်ဖှိၣ်မၤသကိးတၢ် ခီဖျိလၢပဝံသးစူၤလိာ်သကိးပသးအဃိဒီး ပကၢၤဖှိၣ်လီၤက့ၤသး ပထုးလီၤက့ၤပခိၣ် လၢဟံၣ်ဖိဃီဖိမး, ပဟဲတုၤလၢကီၢ်အမဲရကၤန့ၣ် ဟံၣ်ဖိဃီဖိလီၤမုၢ်လီၤဖး, ပထံၣ်ဘၣ်လၢပဘံပူၤညါတဖံးဖိဃီဖိဒၣ်လီၤမုၢ်လီၤဖး, ဖဲဖဲအံၤန့ၣ် ခီဖျိလၢပတၢ်ဝံသးစူၤလိာ်သးစှၤလီၤ. အဝဲပကဲပိာ်ခွါပဘၣ်ပျံၤပမါ, ထံကီၢ်ဝဲဟီဒီး what my right, အဃိဒီး မိၢ်တနီၤနီၤဟဲတုၤလၢ ကီၢ်အမဲရကၤဒီး အဝဲသ့ၣ်က့ၤ rewind က့ၤဝဲဒၣ် အ CD အလီၢ်လုၢ်ကီးလၢအပူၤကွံာ်သ့ၣ်တဖၣ်, လၢအပူၤကွံာ်န့ၣ် နၤအံၤနမါယၤ ယဲယဲ ယဟဲတုၤန့ၣ်ဒွးဘၣ် ဘၣ်တပှၢ်တၢၢ်ဒီး အိၣ်ဒီးမျိုးမျိုးအံၤနီၤ, ဒီးပိာ်ခွါသ့ၣ်တဖၣ်န့ၣ် ပအိၣ်လၢ camp ပူၤဟီ ပအိၣ်လၢထံဆၢကီၢ်ဆၢန့ၣ် တၢ်ဟဲနုာ်တအိၣ်ဘၣ်နီၤ, နကအိၣ်ဘၣ်ဘံယၤဖိတဘူဘူန့ၣ် ဘၣ်ဘၣ်ဃုပှ့ၤန့ၣ် နဟဲတုၤဖဲဟီပီဒီး ယလဲၤလၢ California လၢယဖိခွါ graduation အဝဲယဒ့ဖိတဂၤဟဲကတဲအီၤ ထံဒီးဘံယၤပှ့ၤထဲသီသီဒီး မ့ၢ်ဝဲလၢယတဲမ့ၢ်, ယလဲၤကွၢ်ဒ်မ့ၢ်ဒီး $4.50, $4.50 ပှ့ၤထဲသီသီလီၤ. တုၤလၢအီတဘၣ်ဒီးအီလုၢ်ကိအီလုၢ်ကပၤ, အဃိဒီးတမ့ၢ်ယတဲဆါယွၤဘၣ်နီၤ, ဒီးလီၤဆီဒၣ်တၢ်န့ၣ် DUI န့ၣ် ပှၤန့ၢ်တဘျီ န့ၢ်ခံဘျီအိၣ် န့ၢ်သၢဘျီအိၣ် အိၣ်မျိုးမျိုး, အဃိဒီးပဟံၣ်ဖိဃီဖိဒ်သိးလၢပကိးဒီးတၢ်အဲၣ်တၢ်ကွံ ပဒီမါဝၤကနၢ်ပၢၢ်လိာ်သးန့ၣ် အဝဲန့ၣ်န့ၣ် လံာ်အ့းဖ့းစူး ဒီးဒိးစီၤပီလူး ဒုးသ့ၣ်နီၣ်ထီၣ်က့ၤစ့ၢ်ကီးပှၤန့ၣ်လီၤ. သၢဘီတဘီ, အကတၢၢ်တဘီလီၤ. ယတတဲထီၣ်လၢၤဘၣ်. သၢဘီတဘီန့ၣ် stand, ပဘၣ်ဆၢထၢၣ်လီၤ. လံာ်စီဆှံခီပညီတဲဝဲဒၣ် our attitude to the enemy, ပကကွၢ်ဆၢၣ်မဲာ်ပဒုၣ်ပဒါဒ်လဲၣ်. ယဆိကမိၣ်တၢ်အိၣ်ဖှိၣ်သရၣ်တနီၤနီၤဒုးကသ့ၣ်ညါလီၤ. ယဲယလဲၤဘၣ်, ယလဲၤထီၣ်ဘၣ်ကိးလီၤဝါသိၣ်လိ ဟ့ၣ်တၢ်သိၣ်လိမး, Doctor Eddie ကွဲန့ၢ်ပှၤ ABC အပှၤပလီၢ်ဆ့ၣ်နီၤသိၣ်လိပှၤ, ဒီးကိးလီၤဝါသရၣ်တဘျုးဂၤတဲပှၤ, တဲဘၣ်ပှၤဒ်, တဲဝဲဒၣ်သးတၢ်ဘၣ်, သးတၢ်ဘၣ်ယိၣ်အိၣ်တခါလၢ မုၢ်တနံၤန့ၣ် သုဝဲဒၣ် ပှၤတကိးလၢ Karen ဘၣ်မးနီၤ, သု Burmese church သ့ၣ်တဖၣ်န့ၣ် ကလီၤမၢ်လီၤ. ယမ့ၢ်တဲတၢ်တဲဝဲဒၣ် ယဘၣ်တဲရှဲတယဲၢ်ဖိ, ပှၤကညီတနီၤနီၤ ပှၤမ့ၢ်ကိးလၢ Burmese န့ၣ် တစဲးဝဲနီတယဲၢ်ဘၣ်. ပှၤဘၣ်ကိးလၢ Karen မးအသူၣ်မံအသးမုာ်, ပှၤမ့ၢ်တဲအီၤလၢပယီၤဘျီဒီး နလဲၤဒုးစဲးဖှိၣ်အီၤတန့ၢ်လၢၤ, အိၣ်ဒၣ်တၢ်, တနံၤညါအံၤလၢတၢ်အိၣ်ဖှိၣ်တၢ်ဘၣ်ဂ့ၤဂူာ်အကျါန့ၣ် ယကွၢ်, ယဆိကမိၣ်ဘၣ်ဒီးပတၢ်အိၣ်မူခဲလၢာ်, ဒ်လၢကိးလီၤဝါတသ့, အိၣ်လၢပှၤတၢ်အိၣ်ဖှိၣ်ပူၤဒီး တသုးထီထီၣ်ပတီၢ်, တ update အသး, ခဲအံၤန့ၣ် ပှၤတသူလၢတၢ်ကတိၤ update ဘၣ်, ပှၤသူစ့ၢ်ကီး upgrade, ဒ်သိး internet န့ၣ် ပသူ 1 gig အတချ့ဘၣ် ပှၤမၤ 5 gig, 2 gig, တၢ်အိၣ်ဖှိၣ်တၢ်ဖံးတၢ်မၤစ့ၢ်ကီး ပှၤ update ပှၤ upgrade ပှၤဒိၣ်ထီၣ်ထီထီၣ်, ပတၢ်အိၣ်ဖှိၣ်ဖိ, ယကွၢ်တၢ်အိၣ်ဖှိၣ်သရၣ်, ယပျီတြီၤလွံၢ်ဘျီလံမး, လွံၢ်ဘျီလံ ယတဲ please, ဝံသးစူၤလီၤ, အံၤ နကပျီတြီၤတဘျီဘျီန့ၣ်မး အါလါ, နကဘၣ်လဲၤရ့ဒီးတၢ်အိၣ်ဖှိၣ်အသီတဖုဝံၤ တၢ်အိၣ်ဖှိၣ်အလီၢ်လံၤတဖု နကဘၣ်ပာ်တ့ၢ်အီၤန့ၣ် ကီကီခဲခဲ, လွံၢ်ဘျီလံ, သရၣ်မုၣ်ပှၤစ့သ့ၣ်ညါမးနီၤ, စံးယဲတၢ်အိၣ်ဖှိၣ်န့ၣ် လွံၢ်ဘျီလံတြီၤကဲ, တၢ်လၢဖဲန့ၣ် ယတဲအီၤ please လီၤ, ပတဘၣ်လိၣ်ဟ့ၣ်အပှ့ၤနီတဘးဘၣ်, တၢ်လုၢ်တၢ်ပှ့ၤဒိၣ်မး, ထဲပှၤ update ထီၣ်ပှၤ living room ဒီး Sunday school န့ၣ် 4 million, ပှၤပှ့ၤတၢ်ကလံၤ ပပှ့ၤကန့ၢ်ဧါ 4 million, အဃိဒီး ပအိၣ်ဒီးပတၢ်ကွၢ်ဆၢၣ်မဲာ်ဒၣ်ဝဲလီၤ. သရၣ်ဖးဒိၣ်စီၤပီလူးဒုးသ့ၣ်နီၣ်ထီၣ်က့ၤပှၤ, အဂ့ၢ်ဒ်အံၤ, ပကနၣ်ဒီးတၢ်သွံၣ်ဒီးတၢ်ဖံးတၢ်ညၣ် တမ့ၢ်ဘၣ်, မ့ၢ်လၢတၢ်အခိၣ်, ဒီးတၢ်အစိကမီၤ, ဒီးအအံၤတဃၣ်တၢ်ခံးကစၢ်, တၢ်နါအိၣ်လၢမူခိၣ်အလီၢ်တဖၣ်လီၤ. တနံၤအံၤတၢ်မၤလိတဲလၢအတၢ်တဘီန့ၣ် safe environment, environment ခဲအံၤလၢကပူၤဖျဲးတအိၣ်နီတမံၤလီၤ. ဘၣ်မနုၤဃိလဲၣ်, လၢပဖိမုၣ်ဖိခွါပှၤသးစၢ်ဒၣ်လဲာ်န့ၣ် ဟဲက့ၤတဲပှၤ, ပနၢ်ဟူအီၤ, လၢကၠိပူၤစ့ၢ်ကီး ပှၤသိၣ်လိတၢ်သဘျ့, ခီပညီန့ၣ် တၢ်သိၣ်လိလၢ စဲအ့တၢ်သိၣ်လိသ့ၣ်တဖၣ်, ဒီးထူကလုၢ်ယွၤကထါန့ၣ် ပှၤထုးဝံၤ, ဒီးတၢ်မူၤတၢ်ဘှီးသ့ၣ်တဖၣ်န့ၣ် နုာ်လီၤဝဲဒၣ်လၢကၠိညါ, ပှၤသူၣ်ဘီၣ်သးစၢ်လီၤ လဲၤကၠီၤတၢ်မူၤတၢ်ဘှီးလၢကၠိညါ, ဒီးမိၢ်ပၢ်သးစၢ်ဖိသ့ၣ်တဖၣ်န့ၣ်, မိၢ်ပၢ်မ့ၢ်တဲဒီးတကနၣ်လီၤမိၢ်ပၢ်ကလုၢ်, အဃိဒီး အဝဲအံၤန့ၣ် ခံခါတခါန့ၣ် လၢတၢ်အိၣ်ဖှိၣ်ပူၤန့ၣ် next generation န့ၣ် ပှၤကညီတၢ်အိၣ်ဖှိၣ်ပူၤအိၣ်မူဒံးဧါ, သရိာ်တၢ်အိၣ်ဖှိၣ်လၢအဒိၣ်ဒုး is okay လီၤမးနီၤ, နမ့ၢ်လဲၤအိၣ်ဘၣ်ဒ်သိးတၢ်လီၢ်လၢအပှ့ၤဒိၣ်, ဒ်သိး P Cecilia တၢ်အိၣ်ဖှိၣ်လၢအပူၤကွံာ်လၢ Chicago, ခဲမုၢ်ကီးသရၣ်မုၣ်တဲ P Cecilia တထံၣ်ဟးဘၣ်, ယသ့ၣ်ညါမး, သရၣ်ဒိၣ်မ့ၢ်ဟးန့ၣ် သရၣ်မုၣ်အိၣ်လၢလီၢ်ခံ အဝဲကွၢ်ထွဲတၢ်အိၣ်ဖှိၣ်မး, အဝဲ control တၢ်အိၣ်ဖှိၣ်ရဲၣ်ကျဲၤတၢ်ဖံးတၢ်မၤတၢ်ဘူၣ်တၢ်ဘါခဲလၢာ်, အဃိဒီး လၢ North Shore Baptist Church န့ၣ် ယသ့ၣ်ညါအဂ့ၢ်အါကတၢၢ်လီၤ. ဖဲယလဲၤမၤလိတၢ်အခါန့ၣ် ယလဲၤဘါယွၤ ယကွဲး research နၤ, ယကွဲးဖ့ဖှဲန့ၣ် ယလဲၤတဲသကိးတၢ် ယလဲၤဟံးတၢ်ဂ့ၢ်တၢ်ကျိၤဘၣ်ဃးဒီး Karen Refugee Church န့ၣ်, ဒီး ခဲအံၤန့ၣ် တၢ်အိၣ်ဖှိၣ်အိၣ်ဒၣ်လွံၢ်ဖုမး ဖဲကိးလၤဝါတၢ်အိၣ်ဖှိၣ်ပူၤန့ၣ် အိၣ်ဒၣ် Spanish Church, Japanese Church, America တၢ်အိၣ်ဖှိၣ်ဒီး ကညီတၢ်အိၣ်ဖှိၣ် အဝဲ Spanish န့ၣ် တၢ်အိၣ်ဖှိၣ်သရၣ်ဒ့တၢ်ဒ့တၢ် ဂုၤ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  ယလီၤမၢ်ပဲာ် စိတ်ဓာတ်ကျနၤ, တၢ်အိၣ်ဖှိၣ်ဖိတအိၣ်နီတဂၤလၢၤ အိၣ်ဝဲဒ့တၢ်သၢဂၤလွံၢ်ဂၤလီၤ. မ့ၢ်ဘျီန့ၣ် ယလဲၤကွၢ်လီၤလၢ Japanese Church န့ၣ် တၢ်အိၣ်ဖှိၣ်သရၣ်လီၤမၢ်ပဲာ်ယလီၤ, ပှၤဟ့ၣ်အီၤလါလဲ salary ကနၤလီၤ. အဃိဒီးယဖးဘၣ်တၢ်ကွဲးတတီၤတဲဝဲဒၣ် denomination ခဲလၢာ်တၢ်တနံၤလီၤ. တၢ်အိၣ်ဖှိၣ်သရၣ်လၢအသးစၢ်န့ၣ်ဒံးအနံၣ် 40 န့ၣ် ဟးထီၣ်ဝဲဒၣ်လွံၢ်ဂၤ. အဃိဒီး ပဆိကမိၣ်လၢ ပတၢ်အိၣ်ဖှိၣ်ဒုး okay okay နာ်က့န့ၣ် ပဘၣ်သ့ၣ်နီၣ်ထီၣ်က့ၤ ပဘၣ်ဂဲၤလိာ်သပှၢ်ကတၢၢ်လီၤ. လၢပတၢ်အိၣ်ဖှိၣ်ကအိၣ်မူအိၣ်ဂဲၤဒံးအဂီၢ်, တၢ်ကတိၤလၢခံကတၢၢ်လီၤ. ယပုၢ်သ့ၣ်ဝဲၢ်သ့ၣ်ဧၢ, အိၣ်ဆူၣ်အိၣ်ချ့လၢကစၢ်အပူၤ, ဒီးလၢအဝဲဒၣ်အစိကမီၤအဂံၢ်အဘါအပူၤတက့ၢ်. သိၣ်ထီၣ်ယွၤအစုဝဲခဲလၢာ်ဒီး ဒ်သိးသုတြီမုၣ်ကီၤလံၢ်အတၢ်လီၢ်တၢ်ဝ့ၤကသ့န့ၣ်တက့ၢ်. တချုးလၢယက့ၤလီၤဒံးဘၣ်န့ၣ် ယအဲၣ်ဒိးသံကွၢ်က့ၤသုလီၤ. တဟါညါန့ၣ် ပမၤလိသကိး တၢ်ဂ့ၢ်မိၢ်ပှၢ်တၢ်နီၤဖးသၢထံၣ်လီၤ. တၢတထံၣ်န့ၣ် sit, ခံထံၣ်တထံၣ်န့ၣ် walk, သၢထံၣ်တထံၣ်န့ၣ် တၢ်ဘျုးဒိၣ်မး ယွၤဆိၣ်ဂ့ၤသုကိးဂၤ.